နဖိမုၣ်အိၣ်ပှဲၤလဲၣ်နၤအံၤ. အလါဒီး လဲၤကးလၢဖိမုၣ်ခါတဲတမုာ်လၢၤ လၢဖိမုၣ်ခါဒ်အိၣ်သ့ဖိဃီအိၣ်သ့လီၤမး အိၣ်ခဲလၢာ်ခဲဆ့လီၤမး. ဘၣ်မၤဖိမ့ၢ်အါ, နဝဲပိာ်ဖိသၣ်ခွါန့ၣ် ဟဲကးကိးမံၤပှၢ်ယၤဒီဒူၣ် ဖိမုၣ်အိၣ်ခံဂၤလီၤ. နဲန့ၣ် မၤအါထီၣ်မ့ၢ်သ့ မၤအါထီၣ်ဒံးနဟါ. တလိၣ်မၤဘၣ်, မၤ, ဖိမုၣ်မ့ၢ်အိၣ်တဂၤခံဂၤ ဖိခွါမ့ၢ်အိၣ်တဂၤခံဂၤဘၣ်လဲၣ်, နံၣ်လီၤကဲတၢ်ပၢၢ်ဆၢဘၣ်ကဲ, ပှၤကညီသုးကဘၣ်မၤတၢ်ပၢၢ်ဆၢတၢ်ဖံးတၢ်မၤဘၣ်ကဲ ပှၤကညီသုးတသ့ၣ်ညါ. သုးန့ၣ်ကဲယိၤ, နဖိမုၣ်မ့ၢ်အါဒီးန့ၢ်ဘၣ်သုးအါန့ၣ်. ဖိမုၣ်ဒုး, မ့ၢ်ဟံးဝဲအဲၣ်ဝဲဒုး တမၢန့ၢ်ဒီး ပှၤကညီသုးဘၣ်, ပှၤသုးဖိဘၣ်. မ့ၢ်လဲၤမ့ၢ်အဲၣ်ပယီၤ, ပယီၤတဲပယီၤ, ဖိခွါ, ဖိပိာ်ခွါဒုး, မ့ၢ်အိၣ်ဒုး ကဘၣ်လဲၤကဲပှၤကညီသုးန့ၣ်ဧါ. အပိာ်ခွါန့ၣ်ကဲပှၤကညီသုး ပိာ်မုၣ်ဟီန့ၣ် ဘၣ်ကဲပယီၤမါအံၤန့ၣ်. ကန့ၣ်တသ့အမၤအိၣ်လၢကီၢ်ချၢဒုး, မၤကျီသ့အမၤအိၣ်လၢကီၢ်ချၢမး, ဒ်သိးလၢပှၤကညီကီၢ်, မ့ၢ်လၢပှၤကညီကီၢ်လၢန့ၣ်ဒုးကဲ, အပိာ်မုၣ်ကဲ, ကဟံးဝဲကမၤဝဲဒၣ်ပှၤကညီသ့, မၤဒီးပယီၤသ့က့ၤဒ်ဧါ. ခဲအံၤ ပကတဲတၢ်ဂ့ၢ်တစဲးဖိ, သုးက့တၢလၢသုးက့နွံန့ၣ်, သုးက့တၢလၢသုးက့နွံန့ၣ် လၢအဲၣ်ယိၤဒီးအဲၣ်ပယီၤ, အဲၣ်ကလုာ်ဂၤန့ၣ်, သုးက့ဖဲလဲၣ်ဘ့ၣ်လဲၣ်နၤ လၢအဲၣ်ဒၣ်အဲၣ်ကလုာ်ဂၤအါန့ၣ်. ဒီးသ့ၣ်ညါ ဆိကမိၣ်အဲၣ်ကလုာ်ဂၤဒ်အိၣ်သုးက့နွံတမ့ၢ်ဧါ. သုးက့နွံအဲၣ်ကလုာ်ဂၤအံၤ ယတသ့ၣ်ညါဘၣ်, ယတထံၣ်ယဘၣ်အဃိန့ၣ်, လၢနသုးက့ယဲၢ်ဘ့ၣ်န့ၣ် ဝဲပကဲပှၤကညီလီၤ, ပမ့ၢ်လဲၤဃုမါတဂၤကန့ၢ်ယၤ. ဃုန့ၢ်ဝဲလဲၣ် နမါအိၣ်ဖှိၣ်လံဒီး သးပှၢ်လံဘျီ, ဃုန့ၢ်လၢၤဝဲလဲၣ်. န့ၢ်လၢၤဘၣ်နီၤ. တန့ၢ်ဒီးပယီၤဟဲထီၣ်, ပယီၤမ့ၢ်ဟဲထီၣ်ဒုးဟဲဃုဝဲန့ၣ်ယလီၤ, ပယီၤမ့ၢ်ဟဲထီၣ်န့ၣ်ယလီၤ. ပယီၤခါဒုး, တၢ်လၢပယီၤန့ၣ်, ထံၣ်တၢ်လၢ ပကဘၣ်အဲၣ်ပဒုၣ်ဒါမး, ပဒုၣ်ပဒါပှၤဘၣ်, ပှၤကညီ ပကဘၣ်အဲၣ်ပဒုၣ်ဒါ, ပကဘၣ်အဲၣ်ပှၤလၢခိၣ်ပခိၣ်ပဃၢၤ, ပကဘၣ်အဲၣ်ပဒုၣ်ပဒါအဃိန့ၣ်, ပယီၤမ့ၢ်ဟဲထီၣ် ပကဘၣ်အဝဲအဲၣ်န့ၢ်ခဲလၢာ်လီၤမး, လၢပဒုၣ်ဒါန့ၣ်အဲၣ်န့ၢ်လီၤမး. ပှၤသုးက့ယဲၢ်န့ၣ် အဲၣ်ကလုာ်ဂၤတအိၣ်ယၤ. ဒီး အဲၣ်ဝဲဝဲသု, နဝဲ, ယနၢ်ဟူ ယနၢ်ဟူ. ဒီးအဲၣ်ကလုာ်ဂၤဒီးအိၣ်တနီၤက့ၤ, ကစၢ်ကလုာ်အိၣ်နီၤက့ၤ နာ်က့ဒီး အဲၣ်ဝဲလၢအဲၣ်ဝဲဒီး နာ်က့တမံၤဂ့ၤ ကဘၣ်မ့ၢ်လၢအီၣ်ဘၣ်အီဘၣ် အဝဲမတၤသ့မး, ဝဲပသုးခဲလၢာ်ဒုး ပယီၤကၠိဖိ ဟံၣ်ခိၣ်လိ, ဟံၣ်သိလိ ဟံၣ်လ့လိ ဟံၣ်, ပယီၤကၠိဖိဟဲထီၣ်ဖဲန့ၣ်အိၣ်ဖဲ ပသုးက့ဖိအဲၣ်, ပှၤကညီမ့ၢ်အိၣ်ဒီဒူၣ်မး အဲၣ်ဝဲဒီး မၤဝဲအီၣ်ဝဲ ဒီဒူၣ်လံယမ့ၢ်န့ၣ်. သုးက့ယဲၢ်န့ၣ် အဲၣ်ပယီၤဘျုးဂၤလံအီၤ လၢဟံၣ်လ့လိဟဲထီၣ်န့ၣ် အဲၣ်ဟံၣ်ပှဲၤလီၤလဲၣ် ဟံၣ်လိဟါ ဟံၣ်မတၤတဖၣ်န့ၣ် အဲၣ်ပယီၤတဂၤခံဂၤလံဧါ. တဂၤခံဂၤကးဝဲလၢတဂၤ အဲၣ် လၢအဲၣ်လီၤသးကျါ အဲၣ်လီၤ, အဲၣ်လီၤသးဒီးအဂၤဒွးတဘၣ်မး အဲၣ်လီၤသးကျါ ဟံးလီၤသး အဲၣ်လီၤသး ဒီဒူၣ်လံမး. ဒီးနကဲပှၤသုးက့ယဲၢ် နကဲပိာ်ခွါန့ၣ် နရ့တံၤရ့တကိး ပှၤကညီဘုၣ်ဘၣ်န့ၣ် နရ့တန့ၢ်ဘၣ်ကန့ၣ်ဧါ, နဘၣ်လဲၤအဲၣ်လၢကလုာ်ဂၤန့ၣ် ကလီၤဃီလဲၣ်နတၢ်န့ၣ် နကွၢ်ထွဲတဝးဘၣ်ဃီ. အလါတဒၣ် ကွၢ်ထွဲဝးဝဲပှၤကညီတဒၣ် ကဲသိးလၢ တၢ်ဖံးတၢ်မၤအါမၤသးဒီး အဲၣ်က့ၤဒီးပှၤကညီမုၣ်အါက့ၤန့ၣ် အါဘျီတဘၣ်အဲၣ်လၢ ယကတဲနၤ ယကတဲနၤ စံးဆၢယၤတၢ်လၢအဂ့ၤကတၢၢ်, ပှၤကညီခွါန့ၣ် အအဲၣ်လၢကပလံၤမုၣ် ကပလံၤမုၣ်ထံနီတဂၤဒံးဘၣ်, လၢပှၤကညီမုၣ်အဲၣ်လၢကပလံၤခွါန့ၣ် မ့ၢ်အဘၣ်မတၤလဲၣ်တခါန့ၣ်. အလါနဂၤကပလံၤခွါနာ်က့ အသူၣ်ဂ့ၤသးဝါ အတၢ်သူၣ်ဒိၣ်သးဘျၢ အမၤသ့အီၣ်အိၣ်ဒီဒူၣ်ဒီထၢ ဟဲ တဲလဲၣ် မ့ၢ်ထံၣ်အဲၣ် နာ်က့အဂ့ၤလီၤမး, တၢ်နတကမၣ်ယၤမး. ဒီးပှၤပိာ်မုၣ်တဖၣ်အံၤန့ၣ် ဟးအဲၣ်လၢကလုာ်ဂၤလၢပယီၤလၢယိၤလၢကပလံၤ, ဟးအဲၣ်ဝဲဂ့ၤမး, ပှၤပိာ်ခွါန့ၣ် ဟးအဲၣ်န့ၣ်, ယနၢ်ဟူထဲကညီခွါန့ၣ် အဲၣ်ကီၤလၤဝါမုၣ်လီၤ. အအဲၣ်လၢပှၤကလုာ်ဂၤန့ၣ် စှၤလီၤမး တနၢ်ဟူဘၣ်. မ့ၢ်ကညီမုၣ်တမျိုးအံၤန့ၣ် ဟးအဲၣ်တကုၢ်လဲၤလဲၤလၢကီၤလၤသူလၢကီၤလၤဝါ လၢပယီၤလၢဆးကျးဒၣ်ခဲလၢာ်, ပှၤကညီမုၣ်န့ၣ် မ့ၢ်အတၢ်ဆိကမိၣ်ဆိကမးတအိၣ်ဘၣ်ကွၢ်. ကပလံၤခွါန့ၣ်အဂ့ၤမး, ကပလံၤခွါန့ၣ် အတမ့ၢ်အကဲပယီၤဒံဧါ, အတကဲပယီၤ, အတမ့ၢ်ကဲနဒုၣ်နဒါဘၣ်ဒံဧါ, အဝဲကဲကပလံၤကျါန့ၣ် အဝဲ တမ့ၢ်နဒုၣ်နဒါဘၣ်ဒီး နအဲၣ်အီၤဂ့ၤလီၤ. ဘၣ်မနုၤဃိလဲၣ် အဝဲသ့ၣ်မၤသ့အီၣ်အိၣ် အသူၣ်ဂ့ၤသးဝါအိၣ်ဒီဒူၣ်န့ၣ်နာ်က့ အသ့လီၤမး, တၢ်န့ၣ်တၢ်ကီတၢ်ခဲတအိၣ်နီတမံၤဘၣ်. နကတဲနၤ, နန့ၣ် နဖိမုၣ်အိၣ်ပှဲၤလဲၣ်နဒဲး. ဖိမုၣ်အိၣ်က့ၤလွံၢ်ဂၤယဲၢ်ဂၤအိၣ်က့ၤမး. ဖိခွါမး. ဖိခွါဒုးအိၣ်ဝဲသု, ဖိမုၣ်အိၣ်ဒုးဖိခွါအိၣ်ဝဲသု န့ၣ်ဂၤနဟး သံကွၢ်တၢ် တမ့ၢ်ဘၣ်, ဝံၤဘျီန့ၣ် နဖိမုၣ်ဖိခွါရဲၣ်န့ၣ် မ့ၢ်အကအဲၣ်လၢကလုာ်ဂၤ မ့ၢ်အဲၣ်ပှၤကညီဧါ ယဲန့ၣ်ဃီ ယအဲၣ်ဒိးကၢ်ယဲန့ၣ်ဃီ. ပှၤကညီဒုး ယတမ့ၢ်အဲၣ်ဘၣ် ပှၤကညီန့ၣ် ဘၣ်မနုၤဃိလဲၣ် ပှၤကညီဖိန့ၣ် အဖှီၣ်ဖိ, ပှၤကညီန့ၣ် အဖှီၣ်ယာ်မး, အဖှီၣ်ယာ်အဃိ, အဖှီၣ်ယာ်န့ၣ် အမ့ၢ်တအဲၣ်ဘၣ်ဂ့ၤတဲာ် မ့ၢ်အဲၣ်သိးလၢကပလံၤ မ့ၢ်အဲၣ်သိးလၢကလုာ်လၢအဂၤ, ဒ်သိးလၢကီၤလၤဝါမတၤန့ၣ်အဂ့ၤမး, မ့မ့ၢ်လၢ ပယီၤ, ပယီၤဒ်ယဲယတဘၣ်သးယဲဘၣ် ပယီၤန့ၣ် ဘၣ်မနုၤလဲၣ်, ပယီၤန့ၣ်ကဲပှၤကညီဒုၣ်ဒါမး, မ့ၢ်တအဲၣ်ဘၣ်အဂ့ၤကတၢၢ်လီၤမး. မ့ၢ်လၢပယီၤ နတဲပယီၤဒုၣ်ဒါဒုၣ်ဒါ, မ့ၢ်ထံၣ်ပယီၤမုၣ်တဂၤဒီး ကံဒုၣ်ဝါဝါဝါဖိဒီး နကမၤလၢပယီၤမုၣ်ကပၤန့ၣ် ဘၣ်နီတမံၤအတၢ်လၢပယီၤမုၣ်ခါန့ၣ်ဒုး, မ့ၢ်မၤဒ်လီၤ အိၣ်လၢပၢ်အမူဒါပၢ်စုပူၤနီၤ ပၢ်ဖဲလၢ တၢ်ဆၢကတီၢ်မ့ၢ်အိၣ်ဒီး တဘျီဘျီအန့ၣ်မ့ၢ် တၢ်ဆၢကတီၢ်မ့ၢ်ဂ့ၤဒီး ပၢ်ကကျဲၤဒၣ်ဝဲလီၤမး. ယကတဲနၤ, စံးဆၢယၤတၢ်လၢအမ့ၢ်တီခဲအံၤ ယကစးနၤတၢ်လၢကတၢၢ်လီၤခဲအံၤ, အခဲအံၤန့ၣ် အခဲအံၤနီၤ, နမါတဂၤ, နမါတဂၤ အနံၣ် 50, နမါတဂၤန့ၣ် အနံၣ် 50, ကီၤလၤဝါမုၣ်ဂၤန့ၣ် အနံၣ် 30, ပယီၤမုၣ်ဂၤန့ၣ် 18 နံၣ်, ဝံၤန့ၣ် နစဲးကဲးဂ့ၤ နကါဂ့ၤ နမ့ၢ်လဲၤတၢ်န့ၣ် နတီန့ၢ်ဂ့ၤပှၤတဂၤဖိလီၤအဃိန့ၣ်, ဖဲနထံၣ်လၢနမါဆ့ၣ်နီၤဒီး ကီၤလၤဝါမုၣ်ဒီးပယီၤမုၣ်န့ၣ် သၢဂၤန့ၣ် မ့ၢ်နကထၢထီၣ်ဖဲလဲၣ်တဂၤလဲၣ်. တၢ်တခါန့ၣ်ဒုး မ့မ့ၢ်လၢပယီၤမုၣ်ဒီးကလုာ်ဂၤဒုးအိၣ်လီၤ, အဝဲ ညီနုၢ် သူညီနုၢ်လၢထိသဖျဲးလီၤမး, တဘှဲဒိတဘှဲဒိလီၤမး, ထိသဖျဲးဖိမၤလီၤတဘှဲဒိဘှဲဒိဒီး ပသူညီနုၢ် ပကဘၣ်သူဝဲတၢ်သူယၤန့ၣ်မး, အဝဲ တဘှဲဒိတဘှဲဒိလီၤမး. မ့ၢ်တဲနကထၢထီၣ်နမါလီၤသး, နကထၢထီၣ်နမါလီၤသး. မါဒီးအဝဲပၢ်ဒီး မါမါလီၤမး, မါဘျီဒီးဝံၤလံ, နထံၣ်အဂၢၢ်ကျၢၤဒီး လဲၤက့ၤတသ့နီတပူၤလီၤဒီး အက ဖဲန့ၣ်ဒီးအဝဲကတၢၢ်ဒၣ်ဖဲန့ၣ် မ့မ့ၢ်လၢ ပယီၤမုၣ်ဒုးတၢ်လၢအဂုၤအဂၤကျါဒီး 12 နံၣ် 16 နံၣ်မတၤ ကျါမၤလီၤတဘှဲဒိတဘှဲဒိလီၤ, ကွၢ်လၢ နအံၤ နအိၣ်လၢသုးက့ယဲၢ်, သုးက့ယဲၢ်ဒီး တၢ်တဘှဲထိတဘှဲထိသ့ၣ်နသ့ၣ်ညါခဲလၢာ်, နလဲၤမၤလိန့ၢ်ဖဲလဲၣ်နအံၤ. တၢ်တပာ်န့ၣ်ဒုး ပှၤကျၢကိးဂၤလီၤ. တၢ်လၢတဘှဲထိန့ၣ် ကီၤလၤဝါကိးလဲၣ်, ထ့ကဝ့ဟီ မတၤဒုလဲၣ်လၢ မတၤဒုလဲၣ်, တဘျီဂီၢ်လၢမး. တဘျီဂီၢ်န့ၣ် ထ့ကဝ့န့ၣ်, ထ့ကဝ့တဘျီဂီၢ်န့ၣ်မ့ၢ်လဲၣ်. ထ့အဝ့မး ထ့အဝ့ဘျီဒီးပၢ် ထ့အဝ့ဘျီဒီး တဲလၢကသူလၢဟီၣ်ဘီလၢအပူၤ ဟဲက့ၤအီၣ် အီၣ်ဘျီဝံၤတဝံၤလီၤ ဘၣ်တဲဝံၤလီၤမး. ယကတဲနၤ တၢ်ပှၤမၤထါလၢပှိၢ်ကျိာ် ကၠီၤကျိာ်တဲဝဲ, ပှၤပိာ်မုၣ်န့ၣ် ပှၤပာ်ကဲအီၤဒ်တၢ်လီၢ်တၢ်လၣ်လီၤ တဲဝဲအဃိန့ၣ်, မ့မ့ၢ်နၤဟီန့ၣ် ပကဲပှၤပိာ်ခွါန့ၣ် ပှၤပိာ်မုၣ်ကပာ်ဝဲဒ်ကလီၤ တၢ်ဒဲးအီၤတၢ်လၣ်ယ့ၢ်လၢ ပှၤပိာ်မုၣ်ဒၣ်လိၣ်တဲဒီးပိာ်မုၣ်အကၢဒိၣ်နီၣ်အပိာ်ခွါသ့ၣ်ညါဒီး တဲဝဲ ပှၤတၢ်သးဝံၣ်ဆါလိာ်သးတဲဝဲ ပှၤပိာ်မုၣ်န့ၣ် ပှၤပာ်ကဲဒ်သိး plastic ဒီးတၢ်ဒိးတၢ်လၣ်လီၤ တဲဝဲ. ပိာ်မုၣ်မ့ၢ်သးဝံၣ်ထံအီၤဒီး ပိာ်ခွါရဲၣ်အံၤကဲ plastic တၢ်ဒိးတၢ်လၣ်ယၤမၤဒ်လဲၣ်. ဒီးအဂၤအိၣ်လဲၣ် ပှၤပိာ်မုၣ် ဒီးပိာ်ခွါ ပိာ်ခွါပိာ်မုၣ်ဒၣ် အဝဲတၢ်လိၣ်ဘၣ် ယကသံကွၢ်နၤ, ယကသံကွၢ်နၤနီၤ, စံးဆၢယၤ ယဟ့ၣ်နၤ ယဲ အဝဲဒၣ် အစဲးကး 10 လီၤ ယကစးနၤ, ပိာ်မုၣ်ဒီးပိာ်ခွါန့ၣ် အတူၢ်တၢ်ဆါကဲဖဲလဲၣ်ဂၤလဲၣ်. ပိာ်ခွါဒီး တူၢ်ဝဲကဲဒိကဲ ပိာ်မုၣ်တူၢ်ကဲအါဘၣ်. ယနၢ်ဟူလၢပှၤတဲဝဲပိာ်မုၣ်တူၢ်တၢ်ဆါကဲန့ၢ်ပိာ်ခွါ ယနၢ်ဟူကန့ၣ်မး, နတဲလၢပိာ်ခွါတူၢ်တၢ်ကဲမ့ၢ် ပိာ်ခွါအတူၢ်မတၤဒုလီၤ. ဖိဆံးအီၤတအိၣ်, တၢ်ဒိၣ်နီတမံၤ ပိာ်ခွါအတူၢ်မတၤလဲၣ် နတဲယၤထံၣ်, ပိာ်မုၣ်န့ၣ် အတူၢ်တၢ်ဆါကဲန့ၢ်ပိာ်ခွါတဲဝဲအဃိန့ၣ်, နၤန့ၣ်နတူၢ်မတၤဒုကဲလဲၣ်နၤန့ၣ် တူၢ်ကဲဝဲသ့ဝဲဒၣ်, ပမ့ၢ်လိၣ်ဘၣ်လၢလၢဘၣ်ဒီး ဟဲတိၢ်ဘၣ်ဆၢကတီၢ်ဒီး ဖိဃိဒိ ကန့ၣ်မ့ၢ်ပိာ်မုၣ်ဒုးမ့ၢ်လိၣ်ဘၣ်လၢလၢဘၣ်ဃုဝဲမ့ၢ်ဒ်လဲၣ်ဘၣ် အိၣ်ဃိဒိ ပဝဲတကဲဘၣ်န့ၣ် အဃိန့ၣ်တူၢ်တကဲဘၣ်မး. ကန့ၣ် ပိာ်မုၣ်န့ၣ် ယဆိကမိၣ် အတၢ်တူၢ်န့ၣ် ဆါကဲန့ၢ်ပိာ်ခွါဘၣ်မနုၤအဃိလဲၣ်, တၢ်လၢပှၤဖိဆံးအိၣ်န့ၣ်ဆါတဲဝဲအဃိန့ၣ်, ပှၤဖိဆံးအိၣ်န့ၣ် နတယာ်ကဘၣ် အဆါထဲလဲၣ်ဘျါထဲလဲၣ် နသ့ၣ်ညါ, နသ့ၣ်ညါယၤ, သ့ၣ်ညါ သ့ၣ်ညါ သ့ၣ်ညါ, ပှၤဖိဆံးအိၣ်န့ၣ် အဆါမ့ၢ်တဆါလဲၣ် သ့ၣ်ညါလံ အဆါလံ သ့ၣ်ညါလံ နာ်က့ ဆါဝံၤဘျီဒီး ဘျါလီၤမး. လၢပိာ်ခွါန့ၣ် ပိာ်ခွါန့ၣ် အတူၢ်တၢ်ဆါန့ၣ် မတၤဒုလီၤ, တၢ်ဆါအိၣ်မံၤမံၤယၤ, တၢ်ဆါဝဲသ့ တၢ်ဆါဝဲလၢ ဖဲလၢ အန့ၣ်တခါဒီး ဝံၤဘျီလီၢ်ခံဘျီဒီး အဝဲကဘၣ် အုၣ်အီၣ်ဒီးကသံၣ်လီၤသီလီၤ တၢ်ဆါဟဲပၢၢ်လီၤကါကွ့ၢ်ကွ့ၢ်န့ၣ်ဧါ တၢ်ဆါဒီဒူၣ်န့ၣ်ဧါ. မ့မ့ၢ်နၤအံၤ ပှၤပိာ်မုၣ်ဒီးဟီၣ်ခိၣ်ဒီဘ့ၣ်ဝဲပာ်ဝဲလၢပိာ်မုၣ်န့ၣ်တူၢ်တၢ်ကဲ, နဝဲတူၢ်တၢ်ကဲန့ၢ်ပိာ်ခွါဝဲန့ၣ် တၢ်ဂ့ၢ်မိၢ်ပှၢ်နီၤ တၢ်ဂ့ၢ်န့ၣ် နၢ်ပၢၢ်လီၤယၤ, ပိာ်ခွါန့ၣ်အတူၢ်ကဲလဲၣ်, ယၤန့ၣ် ယစုခိၣ်မး ယဖီၣ်စုသုတဘူၣ်ဘၣ်နဝဲ ဖးညါမး, ဒီးမုၣ်ကနီၤန့ၣ် အနၢမူယၤယတူၢ်တကဲဘၣ်, ဖီၣ်ယစုမးယတူၢ်တကဲဘၣ်နဝဲ. တၢ်န့ၣ်ဒုး တဲတမုၣ်ဒီး မ့ၢ်ဘၣ်အီၤလၢယၤယဲဒုး ပီၢ်ယသးခုရၣ်, ယၤဒုး ထမဒါမ့ၢ်ဘၣ်နဝဲ, မုၣ်ကနီၤနၢမူအီၤ ယကပာ် ယဘိးပာ်တခံထံၣ်န့ၣ် တညီဘၣ်, ယတစဲးနီတစဲးဘၣ်, ယတူၢ်တန့ၢ်ဘၣ်မး. မ့ၢ်နၢမူနဘိးပာ်ခံထံၣ်လီၤ တၢ်လီၤပျၢ်လီၤ, တၢ်တလီၤဘၣ်, ယတူၢ်တသ့ဘၣ်ယၤအံၤ, ယစုခိၣ်ယတဖီၣ်စုသွံၣ်ဘၣ်, ယဖီၣ်စုသွံၣ်ယသွံၣ်ထီၣ်န့ၣ်, ယတူၢ်တန့ၢ်ဘၣ်ယၤန့ၣ်, တူၢ်တသ့ဘၣ်. တၢ်န့ၣ်ခံထံၣ်ကိးညါဒ်မ့ၢ်ယၤတသ့မးတူၢ်န့ၢ်လၢၤဘၣ်, မ့ၢ်ဧါ. ယၤဒုး မ့ၢ်တထံၣ်န့ၣ်ဘၣ်လဲၣ်. ယကတဲနၤနၤအံၤ နအိၣ်သုးက့ယဲၢ်, နမ့ၢ်က့ၤလၢသုးက့ယဲၢ် ကါတအိၣ်ကျးတအိၣ် နဘၣ်ဟးလၢခိးဒီးနၤအံၤ. သုးက့ယဲၢ်ဖဲယိၤတၢ်လီၢ်တဖုခိၣ်ဒီးခဲအံၤ, မဲာ်ညါထီၣ်ကၢၢ်လီၤကစၢၢ်, တနံၤကျဲ တသီကျဲ, တနၤကျဲ တနံၤတနၤ, တၢ်ပၢၢ်စၢၤခဲအံၤ လဲၤက့ၤလၢစဲးကျၢၤ, 1 နၣ်ရံၣ်ဘျဲၣ် 2 နၣ်ရံၣ် 3 နၣ်ရံၣ်ကျဲတုၤဝးဝးလီၤမး, လၢယိၤန့ၣ် သုးက့ယဲၢ်န့ၣ် သုးက့ယဲၢ်ကတဲနၤ ဘၣ်ဃးလၢစဲးကျၢၤန့ၣ် တဘၣ်ယီၤလၢယနၢ်ပူၤဘၣ်နဝၤ, လ့ၤတက့ၤလီၤ တဒိးဘၣ်ယဲန့ၣ်, တသ့ဘၣ်စဲးကျၢၤဒီး တဒိးဘၣ်ယဲန့ၣ် တၢ်ဒိးငါလီၤ. ကဒီးလၢကါလီၤ အစှၤကတၢၢ်လီၤ ကါ ကါလၢအဖီလာ်န့ၣ် တဒိးလၢၤဘၣ်, စဲးကျၢၤဒီးဘူၣ်ဘၣ်နဝၤ. တၢ်တအိၣ်ဒ်ဒီး နလဲၤဒိးလၢကါလီၤ ဒ်သိးလၢတၢ်တအိၣ်ဖှိၣ်တၢ်လီၢ်ကျါ ကစၢၢ်ခိၣ်လိကျါ, ကစၢၢ်ဖျၢၣ်ထီ ကစၢၢ်ဖျၢၣ်ထီဒီး စဲးကျၢၤကျဲမ့ၢ်ပျိ မၤတဲတၢ်ဘျုးလံဒီး ဒီးဘူၣ် ဒီးဘူၣ်ဘၣ်, ဒီးကါဒီးလၢကဆီလီၤ ကသ့မးဒီးဘူၣ်ဘၣ်. အခဲ စဘၢကျဲမတၤ လိၣ်ဒီးစဘၢညီဖးဒိၣ်လံဒီး အခဲအံၤ အဝဲ ဗိုလ်မှူးတူသ့ဖိကွဲးထူဝ့ကျဲကွ့ၢ်ကွ့ၢ်လီၤမး ဆူမဲာ်ညါကမၤလၢ မီၢ်ဒီးကါ မီၢ်ဒီးကါမတၤဘၣ်ဂီၢ် ဒီး အဝဲဒ်သိးတၢ်လူၢ်တၢ်ကၠိထီမတၤ ကမၤဘီယူၤပျီဒၣ် ဘီယူၤပျီမတၤမ့ၢ်န့ၣ်ဘျီ မၤလၢဘီယူၤပျီ မၤလၢဘီယူၤချံဒိအစဲးဒၣ် မၤ တမ့ၢ်ဘၣ် ကၢ်သိးနၤန့ၣ် ပှၤကညီလၢသုးက့ယဲၢ်န့ၣ် ဟးဃုမးလၢဝ့ၢ်တပူၤလဲၤလဲၤလီၤမး သုရၢန့ၣ် သုကစၢၢ်ခိၣ်ရၢန့ၣ် သုမၤတမုာ်ယၤ ကစၢၢ်ခိၣ်ဒီး ဃုအိၣ်မးတနီၤယဲ နာ်က့လၢ ဝ့ၢ်ပူၤကျါဒီး ဃုအါက့ၢ်လၢကဲခိၣ်ကနၣ်ကျါမး ဃုလီၤ မ့ၢ်တကဲခိၣ်ကနၣ် ဒီးဃုတမုာ်က့ဘၣ်မး ဃုတဘၣ်က့ဘၣ်မး နတဂၤအံၤ သုဃုမုၣ်ကနီၤလၢအမဲာ်တူၢ်သူသူလဲၣ်လဲၣ် မဲာ်တူၢ်တအိၣ်ဘၣ် သုတအဲၣ်လၢၤဘၣ်မတၤလဲၣ်နီၤ မဲာ်တူၢ်တအိၣ်ဘၣ်ဒီး တၢ်လၢပှၤမဲာ်တူၢ်မ့ၢ်တအိၣ်န့ၣ် ပှၤတအဲၣ်ကြီဘၣ် မဲာ်တူၢ်မ့ၢ်တအိၣ် ပှၤတဲလၢအကဲဝဲတၢ်ဝံတၢ်နါမး မ့မ့ၢ်မ့ၢ်နပှၤ နသုသုးက့ယဲၢ် သုယွၤတၢ်သ့နီၤ သုဖးယွၤတၢ်ညါနီၤ ယဆိကမိၣ်တမ့ၢ်ထဲသုးက့ယဲၢ်ဘၣ် သုးက့ကိးဘ့ၣ်ဒဲးလီၤခဲဘျီ ကွၢ်လၢသုးက့နွံက့ ယွၤလံယဲဒီး ကွၢ်ဒီးကွၢ် ယဲဒုး ယဲဒုးယကဘၣ်လဲၤ လၢခံဒုးဘၣ်လဲၤဃုဂ့ၤ တၢ်အဲၣ်တီလၢကစၢၢ်ခိၣ်လီၤနီၤ ကဲယဲစ့မုၢ်ဝါလၢကစၢၢ်ခိၣ် တဲဝဲတၢ်သးဝံၣ်ယုၢ်န့ၣ်နၢ်ဟူယၤ တၢ်သးဝံၣ်ဖျဲၣ်နၢ်ဟူယံာ်လံဒီး နၤယံာ်လီၤကနၣ် သးဝံၣ်တၢ်တဂၤဒီး အဝဲ ယံာ်ဘျီတပီၢ် အကျဲတလိၤလီၤသးဒိၣ်လဲၣ်က့ဘၣ် လီၤတံၢ်လီၤတံၢ် လၢခံယကတဲနၤလၢဟီၣ်ခိၣ်ဒီဘ့ၣ်မ့ၢ်နီၤ ပှၤပိာ်မုၣ်လၢပိာ်ခွါန့ၣ် မ့ၢ်အဲၣ်လိာ်သးန့ၣ် မၤဖိမ့ၢ်အါနၤဝဲ လံဃီဝဲပဖိစှၤဒီး ပှၤဟဲကိးမံၤပှၢ် မံၤပှၢ်လဲၤလူၤလဲၤပျၢ် ပဟ့ၣ်လီၤက့ၤဖိလံၤတဝးလၢၤဘၣ်န့ၣ်ဧါ နၢ်ပၢၢ်လီၤယၤ တန့ၣ်န့ၣ် နညါဘီဒံးယၤန့ၣ် ဒီးညါဘီဝဲသ့န့ၣ် 30 ဘျဲၣ် 40 ဘျဲၣ်ဒီးဘီသ့ မ့ၢ် 70 80 ဘျီဒီး ပှၤလံန့ၣ်အခဲ 30 ဘျဲၣ် 40 ဘျဲၣ်ဒံးဒီး ဒီးကွၢ်လၢဂ့ၤတၢ် ကွၢ်လၢဂ့ၤတၢ် ကွၢ်လၢဂ့ၤတၢ်ယၤတမ့ၢ်ဧါ ဒီးမၤလၢဂ့ၤတၢ်သးပှၤကျါ တမၤကြီဘၣ်မ့ၢ်မၤ မၤဘျီမၤလၢ ကနၣ်လၢ ဖျိခိၣ်ကြီကၢ်လဲၤလဲၤမး မ့ၢ်ဖျိခိၣ်ကြီကၢ်ဘၣ် တမၤကြီကၢ်မး ဒီးနၤတဂၤဒီး ပတဲအဘျီဘျီ အနံၣ်အခံနွံသၢနွံတလါမး နဟဲလီၤတဲအဘျီ နၤတဂၤအံၤ နပျံၤပယီၤဧါ တဲဝဲ ကနၣ်လၢပှၤတဲလီၤကနၣ်ဒီးတၢ်ကထံး ယခီ ယခီကနၣ် ကနၣ်တလိၤနီတခါလၢၤမး ယကနၣ်ကွၢ်န့ၣ် ဝးဝး ကနၣ်ဝးဝးလဲၣ် အကျဲတလိၣ်ဘၣ်ယၤနီတဂၤနီတခါနီတပၤလၢၤလီၤ ဃုဒံး ခဲဒုး ယဘၣ်သးမံထီၣ်တစဲးဖိအဃိန့ၣ် ပကမၤ တဲ ကီၢ်ကးလၢ ဖိမုၣ်ဖိခွါ အါဖိမုၣ်အါ ပှၤဟဲကိးနၤလၢ အန့ၣ် ပှၤဃ့ဖိမုၣ် ဖိမုၣ်တအိၣ်လၢၤဘၣ် ဖိမုၣ်လီၢ်ခီဖိမုၣ်အါ နမၤကြီ နတဲလၢနတၢ်မိၣ်မံသးန့ၣ် တၢ်န့ၣ်တကဲထီၣ်လၢၤဘၣ်န့ၣ် တၢ်န့ၣ်ကမၣ်လံ ဘၣ်သးမံအီၣ်ကဲမွဲဖိဝဲ န ဒိၣ် ပှၤတဲ တမ့ၢ်ဘၣ်လၢထံကီၢ်ဒီး တမ့ၢ်မး လၢထံကီၢ်ဒီးပှၤကလုာ်ကီၢ် ပကဘၣ်ဂဲၤဆၢထၢၣ် ပကဘၣ်ဂဲၤဆၢထၢၣ် တဲဒူဒူလီၤမး တဲမုာ်တဲနီၢ်မး မံတညီဘၣ်မး လၢထံလီၢ်ကီၢ်ပူၤကျါဒုး မၤဝဲလဲၤပူၤယဲၢ်ဒၣ်, တၢ်ဒုး နတကဲဘၣ်သုးမဘၣ်ဘၣ် ဆိကမိၣ်နၤဒုး, ယကဲဘၣ်သုးဘၣ်နဲ, တၢ်သုးမုၢ်ကဲဝဲန့ၣ် တၢ်မ့ၢ်လၢ တကဲသုးနာ်က့ဒီး ပဒုၣ်ပဒါအိၣ်ဒီးပသ့ၣ်ညါက့ၤမးနီၤတဂၤအံၤ, ပှၤကဲသုးဒီး ပှၤကဲသုးပှၤသုးဖျိပျုၢ်ဒီးအဘျီၣ်အံၤထီၣ်ကလဲာ်ထီၣ်န့ၣ်, နတထံၣ်အီၤသုးမတၤလီၤ, သုးပီၤကျဲမတၤလီၤ, ဘၣ်ထီၣ်ပယီၤခဲလၢာ်လံသုး, မ့ၢ်တဲတၢ်ကတိၤလီၤရၢၢ်ဒီး ယမ့ၢ်ကိးသုးပှၤလံၣ်ဒီးဂီၢ်, နကနၣ်နမုာ်ဘၣ်ဒီး တၢ်လၢသုးန့ၣ် ဘၣ်ခိးက့ၤန့ၣ် မုၢ်နၤခီန့ၣ် မ့ၢ်တသ့နါကၠိဘၣ်, ဘၣ်ခိး အမံၤသ့လီၤခဲလၢာ်တဝဲ, နၣ်ရံၣ်တဂၤနၣ်ရံၣ်ဒ်, ဆိကမိၣ်တၢ်လၢနတမၤဘၣ်နီတဘျီ နခီဖျိနီတဘျီ ပှၤပျုၢ်တၢ်မၤ ယတဲနၤပှၤပျုၢ်တၢ်မၤ တၢ်လၢသုးန့ၣ် နဘၣ်ခိးက့ၤဘၣ်, နခိးက့ၤပယီၤဟဲလၢကဘီယူၤ, ပှၤခိးက့ၤဖိခးကဘီယူၤကဘၣ်ယၤ နဆိကမိၣ်န့ၣ် ပယီၤတဲလၢကဘီယူၤခဲလၢာ် ဟဲလၢခီၣ်လာ်, ဟဲလၢပှၢ်ပူၤ ဟဲလၢတၢ်ခဲကျါ, ဟဲလၢခီၣ်လာ် ဒုးနဘၣ်ခိးက့ၤလၢပှၤကျါ လၢပှၤဟဲလၢပှၢ်ကျါန့ၣ်အဂီၢ်မး. ပယီၤဟဲလၢ ပှၢ်ပူၤတၢ်ခဲကျါဘၣ်, တၢ်လီၢ်တီၤတီၤန့ၣ် ပှၤသုးဖိန့ၣ် ကဘၣ်တလဲၤမံတညီညီ ဘၣ်ခိးက့ၤရ့လိာ်သး, တနၤန့ၣ် 12 နၣ်ရံၣ်, တနၣ်ရံၣ်ခိးတဂၤ နၣ်ရံၣ်ခိးတဂၤ, ဘၣ်မံလီၤ တလဲၤ 8 နၣ်ရံၣ် 9 နၣ်ရံၣ် နၣ်ရံၣ် 10 လီၤဘၣ်နၤ နၣ်ရံၣ် 10 အန့ၣ် ပှၤရ့လိာ်သးနၤ, နမ့ၢ်မံလၢ 12 နၣ်ရံၣ် မ့ၢ်လီၤဘၣ်နၤ 1 နၣ်ရံၣ်, ဖဲလၢ 7 နၣ်ရံၣ် 8 နၣ်ရံၣ် ဘၣ်မံဆိ, ပှၤဝဲနုာ်လီၤခိး တုၤလၢနၣ်ရံၣ်ဘၣ်နၤလီၤ ပှၤဟဲတုၤကိးနၤလီၤ နဘၣ်လဲၤ နုာ်လီၤခိးကွ့ၢ်ကွ့ၢ်ဒ်, တၢ်လၢပှၤသုးဖိန့ၣ် ကဘၣ်အိၣ်ခိးဆိးသီ ခိးတၢ်ကွၢ်တၢ်မး. နမ့ၢ်ကျီမ့ၢ်ချ့လဲၣ် တသ့ဘၣ်မး. တၢ်ဒုးဆူၣ်လံန့ၣ် နကမံချ့လဲၣ် မုာ်လဲၣ်ယါန့ၣ်ဒုး မုာ်ယဲမး ဘၣ်သးမုာ်အီၤ နမ့ၢ်နဲၣ်ဒီးမံလံ မ့ၢ်အိၣ်ပှၤတဲပှၤလၢအသးခု ဘၣ်သးခုဃုာ်အီၤ ပှၤလၢအသးအုး ဘၣ်သးအုးဃုာ်ဒီး လၢထံကီၢ်ခဲအံၤတၢ်ဒုးတၢ်ယၤဆူၣ် ကဘၣ်အိၣ်လၢတလဲၤလၢတနီၤလၢတၢ် အဝဲတၢ်ကီတၢ်ခဲအပူၤဒီးတနီၤလၢပှၤသုးမုၢ်သံၣ်ဘိကျါလၢကဘၣ်ကိးမံကိးဂဲၤ ကဘၣ်ကိးမံကိးဂဲၤ ကဘၣ်တလဲၤကွၢ် ဃုာ်သီတလဲၤ အအိၣ်လၢနာ်က့ ဘၣ်သ့ၣ်ညါမး ပှၤသုးမုၢ်သံၣ်ဘိနာ်က့ကဘၣ်အိၣ်လၢ တၢ်ဘၣ်ကွၢ်ဆၢၣ်မဲာ်န့ၣ် မံချုးမံဒါန့ၣ် ဘၣ်ကိးမံဒီးက့မး နတၢ်မူမံသးနမံညီညီအခါန့ၣ် တဘၣ်လၢၤဘၣ်တၢ်န့ၣ်ဒုး ဘၣ်သးမံမံဒီးတၢ် ပယီၤတကၢပကိာ်ဘိနီတဂၤန့ၣ် နမံတန့ၢ်လၢမ့ၢ် democracy မတၤ democracy မ့ၢ် democracy လဲၣ် democracy တမ့ၢ်ဘၣ် ဖဲန့ၣ် ပှၤလၢတၢ်ဒုးတၢ်ယၤဆူၣ်ဒီး ဒုၣ်ဒါတၢ်ဟူးတၢ်ဂဲၤ အိၣ်ဒီး နဘၣ်ကိးမံဘျီဘျီအံၤမး နီၢ်ကီၢ်နဘၣ်ဆိးသီ လၢနပှၤကလုာ်အဂီၢ် လၢနပှၤသုးမုၢ်သံၣ်ဘိအဂီၢ် ဒ်သိးနပှၤကလုာ် နပှၤသုးမုၢ်သံၣ်ဘိတူၢ်ဘၣ်တၢ်အသိးန့ၣ် နကဘၣ်တူၢ်သု နဘၣ်တဲလဲၣ် နဘၣ်ဟ့ၣ်လီၤသးတူၢ်ယဲၢ်မး နပှၤကလုာ်လၢကီၢ်ပူၤန့ၣ် ကဘၣ်ကိးမံ ပှၤသုးဖိကျါန့ၣ် ကိးမံ 2 နၤ 3 နၤတမံဘၣ်ဘၣ်န့ၣ် နဘၣ်သ့ၣ်ညါအံၤန့ၣ် 2 နၤ 3 နၤတလိၣ်မံဘၣ် နဘၣ်မၤလိသးန့ၣ် ပဘျီ အဝဲကဲလၢ တၢ်တူၢ်တမံၤဃီမး ဟါ နကိးမံဒီနၤဒီနၤန့ၣ် အိၣ်ဒီးနၤနၤလံဧါ. ဟါ နဝါ နဒုးဆိကမိၣ်လၢ နကဘၣ်မၤသးဘၣ်မး ခီပညီနပှၤကလုာ်တူၢ်ဘၣ်တၢ်, နပှၤသုးမုၢ်သံၣ်ဘိတူၢ်ဘၣ်တၢ်န့ၣ်, နကဘၣ်တူၢ်ဘၣ်တၢ်ဒ်သိးနပှၤသုးမုၢ်သံၣ်ဘိတူၢ်ဘၣ်တၢ်န့ၣ်, နကဘၣ်မၤကွၢ်ယံာ်သု, နအိၣ်လၢကီၢ်ချၢနာ်က့ တၢ်မ့ၢ်မိၣ်မံသးနဘၣ်ကိးမံယံာ်မး, ပှၤသုးဖိလၢအခီမံအိၣ်တၢ်မဲာ်ညါကျါန့ၣ်, ဒီနၤဒီနၤသ့ၣ်ခီၣ်ထံးဝၣ်ခီၣ်ထံးန့ၣ် အဝဲ မံမံတမံမံမံန့ၢ်တန့ၢ် ဒီနၤမုၢ်ဝါဒီနၤမုၢ်ဝါယါန့ၣ် ဘၣ်မၤသးကွၢ်ပှဲၤထီၣ်တနံၤမး, အခဲ တၢ်မိၢ်မ့ၢ်သးနမ့ၢ်ကိးမုၢ်နၤဒံးဧါ, တၢ်တဲလၢနတူၢ်ဘၣ်တၢ်လၢနပှၤကလုာ်, ဒ်သိးနပှၤကလုာ်တူၢ်ဘၣ်တၢ် နတူၢ်ဘၣ်တၢ်န့ၣ် နတဲတသ့ဧါမး. နဝါ တဟူးဒိၣ်ဒိၣ်ဒီးဘၣ် ယကွၢ်န့ၣ်ဒုးတၢ်တကဲနၤ, ပှၤသုးမုၢ်သံၣ်ဘိလၢ သ့ၣ်ကီၢ်ထံးဝၣ်ကီၢ်ထံးန့ၣ် ကဘၣ်ကိးမုၢ်ကိးဂဲၤ 2 နၤ 3 နၤ 2 နံၤ 3 နံၤမးတကးဘၣ် ကိးမုၢ်နံၤကိးမုၢ်နၤထီၣ်ဘးလၢတလါခံလါလၢ ဒီနံၣ်လါနံၣ်နံၣ်ဒၣ် မံဘၣ်လီၤ, တနၤမံဘၣ်လီၤ, 4 မံၤ 5 မံၤန့ၣ်အိၣ်ခဲလၢာ်ဒၣ် န့ၣ်မံမုၢ်ဟါတုၤလၢမုၢ်ဝါ မုၢ်ဝါတုၤလၢမုၢ်ဟါ, တဲလၢနတူၢ်ဘၣ်သကိးတၢ် နပှၤကလုာ်တူၢ်ဘၣ်တၢ်န့ၣ် တဲတဘူၣ်မးတၢ်ခါန့ၣ် နဝါ လၢာ်လံ လၢာ်လၢာ်လၢာ်, ပှၤဒ် နုာ်လီၤခိးက့ၤလၢကီးန့ၣ်ယၤဘၣ်, ဘူးလၢပ ဘၣ်ကွၢ်အိၣ်လၢသ့ၣ်ခီၣ်ထံး ဘၣ်ကွၢ်ဆၢၣ်မဲာ်တၢ်လၢန့ၣ်လံ ဆိကမိၣ်လၢ